ဂီၤလၢအဂ့ၤ, နံၤလၢအဂ့ၤ, ဟါလၢအဂ့ၤ ပုၢ်ဖိဝဲၢ်ဖိကိးဂၤဒဲးနီၤ. နံၤညါထံၣ်လိာ်သးကဒီးလံ ပှၤပုၢ်ဖိဝဲၢ်ဖိလီၤမၢ်တဘျုးနံၤဘျုးသီညါနီၤ. ထီၣ်ဘးဝဲတနွံဘျဲၣ်န့ၣ် တဒိဘၣ်တၢ်ဂီၤမူဘၣ်. အဃိန့ၣ် အဝဲ တနံၤညါအံၤဒုး ပဟဲ တ့အီၣ်ဂ့ၤသုတၢ်လီၤတိၢ်လီၤဆီဘၣ်နီၤ. အဝဲကၠီလ့ဖိကဃးအီၣ် အဝဲ ဒီးကၢ်သၣ်နီၤ. ကဃးအီၣ်ဒီးကၢ်သၣ်ဝံၤလီၤဒီး ပကဖီမီၢ်န့ၣ် ဒ်လဲၣ်ကၠီလ့ ဆီဒံၣ်ဒီးအဝဲကိးဆံၣ်သၣ်နီၤ. အဝဲမုၢ်ကီးလဲၤန့ၢ်ဒီးကၢ်သၣ်သၢဘ့ၣ်လဲၣ်လဲၣ်ကၠီလ့. လဲၤန့ၢ်ဒီးကၢ်သၣ် မုၢ်ကီးသၢဘ့ၣ်ဒၣ်လၢ ထူၣ်ခံတဘိဘၣ်. ကွၢ်ကၠိဖျါနီၤလီၤ. ကွၢ်ကၠိဖျါနီၤန့ၣ်လီၤနီၤ. ကၠီလ့ခးလီၤတအ့ၣ် ပတအ့ၣ်ဘၣ် အ့ၣ်ဘၣ်နီၤ. အယၤ သံကဲတ ညီဘၣ် ညီဘၣ်. ကွၢ်ကၠိဖျါနီၤလီၤတဲာ်တၢ်ပနီၣ်ညါဒီး သၢဘ့ၣ် ပှၤနံၤညါ နကဃးအီၣ်အဝဲဒ်သိး အဝဲနံၤန့ၣ်လီၤနီၤ. ပဆံၣ်ဝံၤလံမးနီၤ. ဆံၣ်ဝံၤလီၤဒီး ယသၣ်ဒီးအဟီစဲးဖိ, ဟီဒီးဝဲလၢ စံၣ်လီၤဘၣ်ထံစဲးဖိ လၢကျိးဝံၤ ဘီရီၣ်ဝဲဘ့ၣ် အဟီယၤ ဟီယၤဆံၣ်ယၤ ဟီယၤဆံၣ်ယၤနီၤ. စံၣ်လီၤဘၣ်စဲးဖိ လၢပနမူထီၣ်မးဒီး နကစံၣ်ဆံလီၤနီၤ ယလဲၣ်နီၤ. စံၣ်ဆံလီၤ ယမၤဒၣ်ဝဲ မ့ၢ်သၢဘၣ်သၣ် တကးအံၤ တကိးခါသၣ် လၢခံလၢတဆါလီၤ ပသူၣ်လၢသ့ၣ်လၢဃုာ်မး မ့ၢ်မ့ၢ် ကိးခါသၣ်ဝံၤလီၤန့ၣ်မး တၢ်သၢဘ့ၣ်တအ့လၣ် တအ့လၣ် ပဃးဒီးကွၢ်တၢ်ဟဲကီး မ့ၢ်မ့ၢ်မ့ၢ် အဝဲတခါနီၢ်ကဝီၤ နီၢ်ကဝီၤ နီၢ်ကဝီၤ တၢ်ကျါလၢဝဲတ့ရှ့ဖီဆၣ်မးလီၤ တနီၤလၢအီၣ်ဝံၣ်နီၤ တနီၤအီၣ်ဝံၣ်မး မ့ၢ်မ့ၢ်မ့ၢ် ညါဒီးပအီၣ်ဟဲဝဲဒၣ် မ့ၢ်ဝဲမ့ၢ်ဝဲ အိၣ်ဘၣ် ဟဲကိးမးခံတၢ်ထံၣ်ဒီးနီၤ မ့ၢ် ဒိၣ်ဆၢဃီ လၢပှၤယဲပမၤညီညီလီၤ ဆၢတိကျိလၢဝၣ် လီၤဘံၣ်လီၤခီကျိလၢဝၣ်လီၤ မ့ၢ်မ့ၢ်သ့ကျိပၢၤလၢဝၣ်ဒံး လီၤသ့ဘၣ်ဃီ ဝဲ မုၢ်ဂၤဖါတံၢ်ဖုဝဲဖိ ဟဲကလီၤပှၤထံၣ်လီၤသး ထံၣ်လီၤသးဘၣ်ယံာ်လံမး ထံၣ်လီၤသးယသူၣ်သးခုဂ့ၤတၢ် ပမီၢ်လံဘၣ် ပနီၢ်လါဘ့ၣ်ခံဘ့ၣ်လၢညါဘၣ် တဲနၤ လၢတီၤညါတၢ်ကၢၢ်ထီၣ် တၢ်ကၢၢ်ထီၣ်ဒီးညါတၢ်စူၤတနီၤနီၤဒီးမးတလဲၣ်ဘၣ် ပှၤပှၤဝဲဒုးမ့ၢ်ကလးသီၣ်ထီၣ်လံ ဖီထီၣ်မ့ၢ်လံ ပှၤကၠီလ့တ့ဆၢတိၢ်လံ ပှၤပှၤပှၤ ဆၢတိၢ်လၢမုၢ်နီၢ်ဘျီ မ့ၢ် ကဲ ပှၤပှၤပှၤ ယကသွဲၣ်လီၤပာ်ဟဲဝဲကၠီလ့ မၤကိးဆံၣ်သၣ်နီၤ. သွဲၣ်လီၤပာ်ကိးဆံၣ်သၣ်ဝံၤလီၤ ခဲကီးကၠီလ့က မၤအီၣ်ဂ့ၤဝဲဒၣ် နာ်က့ဒီးပကမၤပာ်အဲၣ်ကၠီလ့ဃဲဃဲဃဲ လၢကၠီလ့တ့ဒီးဆၢတိၢ်သီဖျၢၣ်နီၤ ခိးကွၢ်ဝဲမ့ၢ်ကဲအီၤ ခိၣ်မ့ၢ်လီၤတဂ့ၤဘၣ်. ပှၤပှၤပဒိၣ်လီၤအဝဲ မ့ၢ်န့ၣ် ကိးဆံၣ်သၣ်ဝံၤလံနီၤ ဝံၤလီၤဒီး ပကမၤလီၤပာ်ဒီးအဝဲ မ့ၢ်န့ၣ် ပသၢဂီၤ မ့မ့ၢ်လံ ပှၤပှၤပှၤ ကၠီကၢ်ထိးသံဝဲထံလံ. လီၤ ကလဲၣ်. လၢပှၤတဂ့ၤလၢကျဲဘၣ်နၤ. ဂ့ၤလၢကျဲဘၣ်နီၤ. လၢလဲၤကဲဆးဆ့ဒ့ကိးဖျၢၣ်ဒဲး. တဂ့ၤလၢကျဲဘၣ်နၤပှၤ. လၢလၢဂ့ၤလၢကျဲန့ၣ် မၤသးဒ်လဲၣ်. လၢလၢဂ့ၤလၢကျဲန့ၣ် ကၠီမတၤတအဲၣ်ဃၢဘၣ်. အလီၤကမူၣ်ကဲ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 နီၤ ပဒိၣ်န့ၣ်. ဃံၣ်အိၣ်ဒီးဃူ. မ့ၢ်မ့ၢ်. မတၤဝဲဂ့ၤကဲ ဃံၣ်အိၣ်အါလၢပ့ၢ်ယဲဘၣ်. ပ့ၢ်ယဲဘၣ်နီၤ. ကွၢ် ဆၢတိၢ်လၢဒ့ၣ်. အိ ဆၢတိၢ်လၢ မၤတဝံၤဒံးဘၣ်. ဃဲးဘ့ၣ်လဲၤကျီလီၤ ဘၣ်မ့ၢ်ပှၤမဲာ်ဝံၤကဲ ကျီအဲၣ်မုာ်လၢၤဘၣ်. အဝဲကွၢ်ကးမး ဆိကၠီလံကျီဘၣ်ကဲ. မ့ၢ်မ့ၢ်မ့ၢ်. လီၤတံၢ်ကျး လီၤတံၢ်ကျး. ထံဆး. အီၣ်ဝံၣ်ယဲနီၤ. အီၣ်ဝံၣ်ယဲနီၤ. ဝါ ပှဲၤပှဲၤဖိဝဲဒီး ဆၢတိၢ်မီၤမီၤကဲထီၣ်လံနၤ. ဂ့ၤသံဒီးအံၤ လီၤတံၢ်ကျးလီၤဝဲ. တၢ်ဟူးဘၣ်ဟူးဃဲဃဲ တၢ်ဝံသးစူၤ. ဘၣ်ကွၢ်ဘၣ်ဆိကမိၣ်ဒီးမး. လၢကကဲထီၣ်ကၢလဲၣ် လၢဂ့ၤကၢလဲၣ်. ကဲ ကဲ. ဖဲဒ်တၢ်ဆၢကတီၢ်ဘၣ်အံၤနီၤ အဝဲမ့ၢ်တဂ့ၤဒံးဘၣ်အံၤ. တဂ့ၤဒံးဘၣ်. ကၠီလ့မၤဂ့ၤတဘျီကဲးတဘျီကဲး. ဟဲမၤဂ့ၤအီၣ်ဝဲကဲးဝဲကဲးန့ၣ် တၢ်ဆၢကတီၢ်ဘၣ်လၢဘၣ်တိၢ်ဒၣ်လံ. ကဲ ဖိဖဲဖိဝဲပက အဝဲ မ့ၢ်န့ၣ်ကဲးဆီဒံၣ်ဘ့ၣ်အိၣ်နီၤ. ကဲ ဖိဖိဖိလဲၣ်နီၤ, ကဲလီၤပာ်ဆီဒံၣ်ဝံၤလံ, ပကလဲၤကွၢ်ဒီးလၢကၠီလ့ဖိ တိၢ်လီၤမူအသၣ်ဒီး ပှၤတၢ်နၢမူချံလီၤလံဖိဖိ, ပှၤဝဲဒီး ဆၢတိၢ်တဖျၢၣ်ဒီးနၢမူကွံာ်အဂီၢ်ဘၣ်, သီကဲဘှဲဒီးအပူၤသီသီနီၤ, န့ၢ်ဝဲဒီးအဝဲ တၢ်နၢမူချံဒီးတယီသံသိဒီးကွၢ်ဂ့ၤနီၤဝဲ, တီၤဖိဘီကျံကျိ ပှၤဝဲ ပှဲၤဝါလီၤ, ခံဝီတယဲၢ်လီၤ, မ့ၢ်ဝဲ မ့ၢ်ဝဲ, ပှၤမၤသ့နီတဂၤဘၣ်. တၢ်န့ၣ်နမၤတယီသံသိယဲ နမၤဒီးတယီကမူၣ်ယဲနီၤ. မူဂ့ၤလၢပစုၣ်လီၤ ပှၤဂၤဒီး ဒီပုၢ်ဒီဝဲၢ်တနီၤဒီး အိၣ်လၢကျိာ်ပူၤ အိၣ်လၢသံၣ်ပူၤ လၢဃုာ်ပူၤ ဒ်သိးလၢမူအသၣ်ဒီးဆၢတိၢ်တဘျဲးတအါယၤမးနီၤ, ဒ်သိးလၢနဘၣ်ကံၣ်လီၤခံခံကုာ်မးနီၤ, ဒီးကံၣ်လီၤခံကျါမး တိၢ်ဘျဲးသးညီကဲ, ဒ်သိးလၢအဝဲချ့အီၣ်ကဲမး, ကွၢ်လီၤအဲၣ်လီၤကွံလီၤအီၣ်လီၤအီကဲဖိ, ဝဲဒၣ်နမ့ၢ်တစုၣ်နီတစဲးဘၣ် အိၣ်ဝဲဃ့ထးဒ့ တိၢ်ထးထါကွဲမဲာ်ကျိၣ်ကျိကဲ, တၢ်ကျါနကွၢ်ဒီးပှၤ, တဲအီၣ်တၢ်အီၣ်တၢ်နကွၢ်ပှၤ, လီၤအီၣ်လီၤဒိၣ်ဘၣ် ဒီပုၢ်ဒီဝဲၢ်တနီၤသ့ၣ်ညါမး, တနီၤသ့ၣ်ညါဘၣ်ကဒီး ကွၢ်လိကွၢ်ဒီးန့ၢ်ကဲတနီၤ, ဖိဒံဖိသၣ်ဒိၣ်အလီၢ်ခံ ဖိဒိၣ်ကၢ်လံၤ နက့သ့ၣ်, ကွၢ်လိကွၢ်ဒီးန့ၢ်ကဲ ကဲပဖံးဝဲကလဲၣ် မၤဝဲကလဲၣ် ပအီၣ်ကလဲၣ်, တၢ်အီၣ်တခါပတဲအီၣ်ဝဲဒီး ခီၣ်ထံးတဲအီၣ်ကလဲၣ်မး, ပဝဲဒီးဃဲဃဲ ထံၣ်ဘၣ်ကၠီလံတဲအီၣ်တၢ်လီၤတနံၤညါ, လၢတၢ်ဘၣ်ယံာ်လံ ပှၤဘျၢသီလံ, ဖိဒိၣ်ကၢ်လံၤအလိၤလၢပုၢ်လီၤမး ထံၣ်ဘၣ်ဒိတဲာ်နီတဘျီ ပဃီကလဲၣ် ပကျီကလဲၣ် လၢကျိာ်နက့သ့ၣ်, ခီမ့ၢ်လၢကၠီဒုးအိၣ်သ့, ကၠီလံကျီဘျးလၢခံဘျီသ့လီၤ, တၢ်ကျါလၢတၢ်ဟူးတၢ်မုာ် ဟူးမုာ်လံမး ဟူးမုာ်ဂဲၤမုာ်, ဒီးကၠီလံမး, ကျီလီၤကၠီလံလီၤ, သုကၠီဒုးဒုး, ကၠီဒုးလိၣ်ဘၣ်လီၤကီယဲ လၢအဝဲ မုၢ်သၢဝါသၣ်ဒီးတနီၤနီၤဒီး တဒဲဘံၣ်ဘၣ်နၤ, တိၢ်ဝဲတၢ်လဲၤစံၣ်လၢအဆွဲ လဲၤစံၣ်လၢအဆွဲတဘၣ်ဘၣ်နၤ, တိၢ်ဒုးဒီးဖျီတီၢ်လီၤ တၢ်စံၣ်တလ့လီၤမးဘံၣ်, ဘၣ်ဒဲဘံၣ်မးတၢ်ယၤအံၤ, စံၣ်ဘၣ်နီၣ်ပူၤဘၣ်, စံၣ်ဘၣ်နီၣ်ပူၤဘၣ်, စံၣ်ဘၣ်ဆၢတိၢ်ပူၤလီၤ. တလီၤဝဲ, ဒဲးဘံၣ်မဲာ်တၢ်ယကွံကျါ, တၢ်နဒဲးဘံၣ်မဲာ်တၢ်ဒုးအထံၣ်အီၤန့ၣ်ဧါ, တိၢ်ဘၣ်ဘၣ်, နတိၢ်ဝဲစံၣ်လၢဆှၢ စံၣ်လၢဆှၢ နကွၢ်ကဲ နတိၢ်တၢ်ဝဲမၤလ့ နတိၢ်တၢ်ဝဲမၤလ့နၤ, နကွၢ်ဟုၣ်ဘၣ်ခဲကဲ နတိၢ်ဘၣ်ဘၣ်, မ့ၢ်ဒဲးမဲာ်တၢ်ယပာ်လီၤန့ၣ် ထံၣ်တၢ်တဘၣ်နီၤ. တၢ်ပကွၢ်မဲာ်ကျိၣ်ကျိၣ်လီၤ နတိၢ်ညီဘၣ်က့ဧါ, ကၠီလံ ကွၢ်ကျိၣ်ကျိၣ် ပခးကၠီလံ ထံၣ်ကွၢ်ဘၣ်ဘၣ်, ခးလၢစံၣ်ကၠီလံ ပလိာ် ပလဲၤလၢစံၣ် ခးလၢဆှၢ ပလဲၤလၢဆှၢ ခးထံၣ်တဖျၢၣ်နီၤ, ဘၣ်ကိးထံၣ်, လၢကၠီဒိၣ်န့ၣ်ဝဲ, ကၠီဒိၣ်ဝဲပှၤ ဟးပိာ်ခံမုာ်ယဲၢ်ကၠီကါဝဲ, လၢ ဟးထီၣ်ဟးလီၤမး, မုာ်သးနၤ, ပှၤဒၣ်, ဆိကမိၣ်ကိးနီၣ်သံးနီၣ်ပှၤ, နီၣ်လါနီၣ် 12 လါ, ဆိကမိၣ်ကိးသံးပှၤဘၣ်ဒီးပှၤပ့ၢ်ဘၣ်, အီၣ်သၣ်, အီၣ်သၣ်ဒီး, အီၣ်သၣ်ဒီး, တၢ်နကိးနက့သ့ၣ်ဒၣ်, ဆိကမိၣ်ဒၣ်, ဆိကမိၣ်ပ့ၢ်ဘၣ်, ပ့ၢ်ဘၣ်နီၤ, ဘၣ်ဒိတၢ်အိၣ်မူ, ဒုးဒဲးဘးယါလီၤ, ဘၣ်ဒိတၢ်အိၣ်မူလဲၣ်ကွဲးလဲၣ်, ဘၣ်ဒိတၢ်အိၣ်မူလၢဘၣ်ကိးမး ဘၣ်ကိးဘၣ်ဒိနသံၣ်ဘၣ်ဒိနထံ, တလၢတၢ်အီၣ်လၢနအီၣ်ဝံၣ်န့ၣ် တလိၣ်ကိးဘၣ်မး, တလိၣ်ကိးဘၣ် နအီၣ်မ့ၢ်ဝံၣ်နအီၣ်လီၤ. ပှၤတီၤညါန့ၣ် ဟဲဖျါပှဲၤထီၣ်ညါဒီး ယပှဲၤဖးယံာ်လံယၤန့ၣ်, နမံဘျဲနဂဲၤဘျဲဘၣ် မ့ၢ်နကဘုထီၣ်ဘၣ်ယါလီၤ, ဘုဘၣ်, ဘုဘၣ်, ဘၣ်လီၤလၢဃုဘၣ်ဃးအီၣ်တၢ်, အိၣ်ဒီးပကွဲမုၢ်ကီၢ်ဂဲၤ ယဟဲကဲဘၣ်လီၤ ဖးမုၢ်နကွၢ်မုၢ်ယဲန့ၣ်မး, တနီၤတမံဘျဲဘၣ်ဒီး အိၣ်ဒီးမဲာ်ဘၣ်လီၤ, အချံဂီၤဂီၤထီၣ်သူထီၣ်ယံၤအိၣ်က့ၤ, မဲာ်လီၤတကိးအိၣ်က့ၤ, ဃုဘၣ်ဃးအီၣ်မး, တီၤညါ နမဲာ်ချံကျါန့ၣ် ပှဲၤထီၣ်လံဒီး, ပှဲၤလံ, ပှဲၤပှဲၤန့ၣ်က့မး ပှဲၤညါဘၣ် ဒ်သိးလၢမး ကဘုဘၣ်ညါဘၣ် ကဘုဘၣ်, လၢပှၤဘုပကွၢ်သ့ယဲ, ယၤကဲယဲလၢညါလံ, ပှၤဘၣ်ဒီးအန့ၢ်ဂၤကဲနၤ, ဟဲပှဲၤထီၣ် ကဲ, ကဲလၢမ့ၢ်လဲၣ်, မ့ၢ်ဝဲ, ပှၤကၠူဘှံးဒိၣ်မးနမၤတၢ်, အဝဲထံလီၤဒီးတၢ် ကးတၢ်လၢတၢ်ပူၤ, တကဲန့ၣ်, ဝံၣ်ဃ့ထးလၢလံ, အမၤထံလီၤပှၤ, ပှၤဒီပုၢ်ဒီဝဲၢ်ဒီပုၢ်ဒီကိးမုၢ်ဖးဒံကိးဒံ ကဝဲခွဲးဝဲ ဒုးဒွဲၣ်တယီၤ, ခွဲးဝဲလီၤကၠီလ့လီၤ, ဒ်သိးကၠီလ့လီၤနီၤ, ကွံလီၤဝဲ အံၤလၢဃၢၤနကွၢ်နီၤ ဃးယုၢ်, နကွၢ်လၢအပူၤအံၤ, နကွၢ်ဝဲ, ဘီကျ့ကျိနီၤ, ပဒုးကပြီၤန့ၣ်, ဘုၣ်ဝဲ, ဘုၣ်ပီၤမျးမျးမျး, နကွၢ်ကၠီလ့လီၤအံၤ နကွၢ်လၢအခိၣ်ဃၢၤ ကံၣ်လိာ်ကံၣ်ဃ့, ဃးနံၣ်ဃးနၤ မုၢ်လၢ်ဒွဲပူၤ, ဒီမူဒီကိးမုၢ်ဖးတံၢ်မ့ၢ်ထံၣ်မးအပှၤ, ဆှဲဆီလီၤဝဲ, ဆှဲဆီပြူပြီနီၤ, ပလၢဆှဲဆီန့ၣ် ပညါန့ၣ် တၢ်ဟးထီၣ်တၢ်စံၣ်လီၤခးလီၤမး, တၢ်စံၣ်နီၤဆဲးဒၣ်ကွၢ်သ့လီၤ, ကၠီလ့မ့ၢ်ကွၢ်ဃဲခဲကွၢ်ဘၢဘၢလီၤ, ကွၢ်ဖျုကွၢ်လီၤပ့ၢ်ဘၣ်, ပ့ၢ်ဘၣ်နီၤ, ကွၢ်ဘျးအါ, မ့ၢ်ကွၢ်ဃဲခဲလီၤ, စံၣ်နီၤကွၢ်ဃဲခဲကွၢ်ဘၢဘၢဘၢမး, ကွၢ်ကိးတီၤဒဲး ပဝဲဂ့ၤကၠီလ့, ဂ့ၤနီၤ, နတဲနလဲၤဟးဘဲကျိးလၢညါ, မုၢ်နီၤကၢ်မံၤ, နတဲစီဂ့ၤကဒုကဒုနီၤ, စီဂ့ၤကဒုဒီး, ကၠီလ့တၢ်ပြိမုာ်ယၤလၢညါဟး, ပြိမုာ်မုၢ်နီၤကၢ်မံၤ, စီဂ့ၤကဒုဒု, ပှၤနၢ်မုာ်ညါ, ခီဒု, မံၤတၢ်မ့ၢ်ကိးလၢစီဂ့ၤကဒုဒုဒီး အဝဲ, ဒ်သိးလၢတမူတကိးလၢ, ပဟးဘၣ်တကိးညါ အဝဲသ့ၣ်ညါအိၣ်တနီၤမး, တၢ်လဲၤကီၢ်ချၢနီၤယဲ, တၢ်လၢညါတၢ်လဲၤကဲဘၣ်ဒ်သိး, ယတကိးန့ၣ် အဝဲဒ်သိးလၢ, ကလဲၣ်, ဖုကၠီဘၣ်န့ၣ်, ယကိးဘၣ်ယဘၣ်, ကဲဝဲဒ်သိး, ထီၣ်ဆှၢပှၤပိာ်ခွါမးနီၤ, ပှၤဖျီသး အက့ၢ်စုဖျီသးဒ်ဒၣ်ဝဲ, ကဲဖုကၠီဘၣ်မး ယကိးလၢပညီကိးတဘၣ်ယဲ ဒ်သိးလၢ မ့ၢ်ကိးလၢပညီဒ်သိးလၢ ဘၣ်လဲၤကဲအဝဲ, ပှၤလၢဖျီသးတကိးခွါမး, တကိးခွါ, ကမံၤကလဲၣ်နီၤ, ဂ့ၤဒုဒု, ဒ်လဲၣ်လဲၣ်. ကဲ ဖုဖဲဖိပှၢ်, ဘၣ်ဂီၢ်လံနၤ. မၤလၢနီၢ်တၢ်ချၢဒီး ကမၣ်လၢယၤနၤ, အၢဒီးနီၤ, ပှၤကိၣ်ဆဲးသိ, ကဲထီၣ်လံနီၤ, ပှၤ, နမူကွံာ် ခဲကိးမး အဝဲကၠီလ့ကဖီက့ၤဝဲဒၣ်နီၤ. အိၣ်ဒွဲထီၣ်န့ၣ်ဒီးလီၤ, ဒီးတမုၢ်သၣ်ဝံၤလီၤကၠီလံ, လီၤလီၤ. ပှၤနမူထီၣ်လံနၤ ယလဲၣ်, တကိးဆံၣ်သၣ် တကိးဆံၣ်သၣ်နီၤ, လီၤလီၤ တကိးဆံၣ်သၣ်. ပှၤဒီးယီလီၤအီၣ်လီၤအီၣ်က့ၤမး, ပှၤတနၤ တကိးဆံၣ်သၣ်ကလဲၤလဲၤဒီး မုၢ်သၣ်လဲၤလဲၤန့ၣ် ပှၤ, အယီပၢန့ၣ် လီၤအီၣ်လီၤအီၣ်လံ, တအီၣ်ဝံၣ်ဝံၣ်န့ၣ် လိၣ်ကွၢ်ပှၤ ကွၢ်လၢယီန့ၣ်, သံအါလီၤဝဲ ဘၣ်ကတဲခီၣ်လီၤမ့ၢ် ကမူ အိ ဝဲလၢယီၤန့ၣ် လီၤအီၣ်လီၤအီၣ်သံၣ်ဖဲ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 , နမူကွံာ် လီၤလံ. ပှၤဆီဒံၣ်လီၤလံနၤဝဲ, ဝဲကဘၣ်ဝံၣ်ဝဲ, တဝံၣ်ဘၣ်ဒုးတသ့ဘၣ်. ဘၣ်ဒုးဆိက့ၤဒီးဝဲ. ခွံခွါ တၢ်ထီၣ်ခီၣ်ဒံးလီၤညါ, ဘၣ်မၤဟူစုမၤဟူခွါလီၤ. ကဲ ပှၤဝဲတၢ်အီၣ်လီၢ်မံလံနၤနီၤ. ဝဲတၢ်အီၣ်လီၢ်မံလံ အိၣ်တၢ်လၢကၠီလ့ကဃါလီၤက့ၤဒီး အဝဲ မ့ၢ်န့ၣ် ဒီးကၢ်သၣ်ကၠုဆံၣ်ဒီး မ့ၢ် အိၣ်လံ နမူကွံာ်ဝဲ နမူဒီးထံၣ်န့ၣ် ကဲ ထံကွၢ်ဒီးလၢကၠီလ့ဃါလီၤဒီးကၢ်သၣ်ဒီး ဝဲဒီပုၢ်ဒီဝဲၢ်ဒီမုၢ်နီၢ်တကိးမုၢ်ဖါတံၢ်, ပုၢ်ဝဲၢ်ကိးယကဖျိကၢ်လံ, ကွၢ်ဒီးအဝဲ ကွၢ်ဒီးဘၣ်နီၤ, ပဃါဂုာ် အဝဲ ဒီးကၢ်သၣ်ကၠုဆံၣ် ပဃါဂ့ၤဘီဒီး လၢကွၢ်ဒီးန့ၣ် ဖီလီၤမနုၤလဲၣ် ဖီလီၤမနုၤလဲၣ်နီၤ, ဘၣ်မၤလၢဒီးကၢ်နမူနုၤလဲၣ်မနုၤလဲၣ်မနီၤ, ဖီဒီး ပဖီလီၤဃုာ်အံၤနီၤ, မၤသၢမၤသၢဝါ လီၤလံ လၢကျါန့ၣ် အိၣ်ဒီးက့ၤမနုၤလဲၣ် ဖီကွၢ်ဒီး ဝဲ အယံနိမိတိနီၤလီၤ, အယံနိမိတိ တၢ်ဖီဆၢ လီၤလံ တၢ်ဖီဆၢ တၢ်ဖီဆၢ တၢ်ဖီဆၢအါပ့ၢ်ဘၣ်, အိၣ်ခိၣ်ဆူၣ်လီၤထဲ ခိၣ်လ့ၣ်ခိၣ်က့ ခိၣ်လ့ၣ်ခိၣ်ဆါ, ကဲ အံသၣ် အံသၣ် အံသၣ်လၢမဟါဆါအံၤ, မဟါဆါလဲၣ်ဘျီယဲ, ပှၤပိာ်မုၣ်ရၤအံၤလီၤ, အါမး ကဲဟီဒုးကမၤလၢ ဆီမုၢ်စဲး ဆီမုၢ်စဲးလီၤလံ, မုၢ်လီၤလံ, အီၣ်လၢဟဲဒုးဖိလီၤအါ, အီၣ်တဟဲဘၣ်ဖျိမ့ၢ်စှၤ, ဒ်သိးအီၣ်တၢ်ဆၢအီၣ်တၢ်ဟဲနီၤ, ကဲ, အဝဲတၢ်သိတၢ်သိ နမိၢ်ကွံာ်ယၤဝဲ, အီၣ်နီၢ်ခဲနီၢ်ခီအီၣ်နီတဘျီဒီး ဖီလိာ်ကွီၢ်ဒီးန့ၣ်ပျၢ် ဒီပုၢ်ဒီဝဲၢ်. အိၣ်ဝဲဒီးဖျါထီၣ်ဒီး လီၤအီၣ်လီၤအီနၤ ပုၢ်ဖိဝဲၢ်ဖိ, ယအီၣ်ဘၣ်လံလီၤလၢကၠီဆီဒံၣ်အီၣ်ဘၣ်လံ, ခူဘဲအီၣ်ဘၣ်လံ, ချီအီၣ်ဘၣ်လံ, စုဆံအီၣ်ဘၣ်လံ, လၢဃါန့ၣ်အီၣ်ဘၣ်ဒံးဘၣ်, ယကၠီလ့ဆိကမိၣ်န့ၣ်မး, တၢ်အီၣ်ဒီး, ယလၢဆိကမိၣ်န့ၣ်မး အသ့ဘျုးညိယွၤ, တၢ်စုဆံနီၤယၤနီၤ လၢဃါန့ၣ် ပဝဲတၢ်ဃါလီၤမ့ၢ်ဝံၤလီၤဒီး အိၣ်တီၢ်အီၣ်မ့ၤလီၤမးနီၤ, နီၢ်ကဝီၤ, နီၢ်ကဝီၤ, လီၤလံ နီၢ်ကဝီၤ, နီၢ်ကဝီၤဒီးတအ့လၣ်နီၤ. နီၢ်ကဝီၤလီၤလံ နီၢ်ဝဲတၢ်လူၤ, နီၢ်ထံပူၤခါန့ၣ် မ်သံၣ်မ်ဃုာ်ညါန့ၣ် ပၢပၢပၢ, ယူၢ်ခူၣ်ယူၢ်ခါညါဘၣ် ထံခူၣ်ထံခူၣ်န့ၣ်, ပၢ, ပံၣ်တဘၣ်လီၤဘဲလံယဲ, ဒီပုၢ်ဒီဝဲၢ်ဧၢ, ကဲ, ကတဲလံ, ကတဲလံနီၤ, ကဲ ပုၢ်ဖိဝဲၢ်ဖိ ပကဘုးလီၤမ့ၢ်ဘုးလီၤထံလီၤဝဲ, ပုၢ်ဖိဝဲၢ်ဖိဧၢ, တၢ်တၢ်မံလံလံ, ဝဲမ့ၢ်န့ၣ် ညၣ်ဒၢ, ညၣ်ဒၢလဲၤဆီဒံၣ်ဖီနီၤ, ဒီးတကိးဆံၣ်သၣ်, ဘုးလီၤမ့ၢ်လံ, ဒီးပကအီၣ်မ့ၤနီၤ, လၢကၠီလ့ဖိဃါလီၤဒီး, အဝဲ, တၢ်လၢ စးဘျါလံကၠီလ့ မၤသးယဲလီၤ, လီၤတံၢ်ကျါ, ဘၣ်, ဘၣ်, နုၢ်ကဝီၤဒဲး, ကွၢ်လိန့ၢ်ကွၢ်ဒီးဂ့ၤ တဘၣ်, ဝံၣ်တပှၢ်လီၤ ဝံၣ်ကဝီၤဒဲး, အမ့ၢ်ဝံၣ်ဘၣ်ဂၤဆိးက့ဝဲ, အဝံၣ်ဆိးက့, မ့ၢ်, ဝံၣ်ဝဲဝံၣ်ကဝီၤဒဲးဝဲ, ကဲ ပုၢ်ဖိဝဲၢ်ဖိ, ပကကြံလီၤဝဲ, ကဲ ပုၢ်ဖိဝဲၢ်ဖိ, ယါလီၤဝဲ ယဆၣ်လီၤပာ်ခဲခဲ, လၢကစၢ်ဆီၣ်လီၤတၢ်ဒီး ယါလီၤ ယဆၣ်လီၤန့ၣ်, တၢ်မနုၤ, တၢ်လၢဆၣ်လီၤ မ့ၢ်တတဲလၢယဆၣ်လီၤ, တၢ်လၢဆၣ်လီၤပာ်ခဲခဲလံ, ကဲ, ကဲ ပုၢ်ဖိဝဲၢ်ဖိဝဲ ယါလီၤနီၤ ပှၤ, လီၤဘဲခီပၢ်ဂၤ, ပ့ၢ်လီၤဘၣ်ဘၣ်ဒီးဘၣ်, ဘျၢပာ်ဟ့ၣ်အီၤလၢန့ၣ် ကဲ ပုၢ်ဖိဝဲၢ်ဖိ ဝဲဒၣ်, လီၤဘဲတကဲကီးလံ ပပပ စံၣ်ဘီၣ်လီၤဒီးမ့ၤဒီး, နမူဒီး ဘၣ်ကနၤဒိဝဲ လၢမုာ်တပှၢ်လီၤ, လၢမုာ်နီၢ်ကၠီလံလီၤ, ကဲ, လၢ, လၢလီၤဘဲ ကဒဲအီၣ်ဘၣ်တကီးနီၤ, ဘၣ်ဒိဝဲ, အိၣ်လၢဘူးလီၢ်ကံ အိၣ်ကိၢ်ပူၤကီၢ်ချၢ, ဟီၣ်ခိၣ်လၢဘဲၣ်ထံၣ်ဘၣ်ဒ်သိး ပဒိတၢ်ဂီၤမူဒီး ကၠီဒုၣ် ကၠီသ့ဟါ ကၠီလ့ ကၠီကူၣ် ကၠီကါ ဒ့မုၣ်နကိးဒုဂၤနီၤ, အီၣ်ဘၣ်တကီးမ့ၢ်, အလီၤဘဲဒ့မုၣ်မီၢ်လံဘၣ်, လၢမီၢ်လံနီၤ, လၢမီၢ်လံနီၤ, အဝံၤတဝီလဲၣ်, ပအိၣ်ဝဲ, လီၤတံၢ်ကျါ, ဒီးကါတၢ်, ဃးအီၣ် လဲၤသူအီၣ် ပပပဝဲဝံၣ်ကိးမီၢ် ပပဝဲ, ဘၣ်တကီး, ဒီးကါတၢ်ဃါ, ပှၤ, ကနၤ, ကိးကံဖီ ကုဘဲ အ့ဆ့ဖီ, အ့ဆ့ဖီ, ကလီကလီ, ဝဲလၢ, ကိးကံဖီ, ကီးခါတၢ်, ပှၤ, ပဖိဝဲဖိလၢဝၢ်လီၤကွၢ် မ့ၢ်လီၤဘဲဒီးမ့ၢ်ဒီးထုးဒီးဖီၣ်ထီၣ်မ့ၢ်ဖီၣ်ထီၣ်ထုးအီၣ်မ့ၢ်ဘၣ်တကိးနီၤဝဲ ဝဲလီၤတံၢ်ကျါဝံၣ်ကိးမီၢ်, ယီၤလၢ ကုဘဲ ကနၣ် ဖဲကနၣ်အံၤနီၤ, ဖဲကနၣ်လီၤ. ပှၤလၢတံဆါ, တၢ်တံဆံဃါလိာ် တံဆါ ယီၤဘီ, ကုဘဲ, ယီၤဒံ, အီၣ်မ့ၤဘီ. တၢ်လၢဃါ ဒီးကၢ်သၣ်လီၤ, ယကွၢ်လိန့ၣ်ဃဲဃဲဃဲနီၤ ဖဲဖဲဖိ, ခံဝီလံ, ကနၣ်နီၤ, ကနၣ်, ဘၣ်သးပၠးတဝီယဲနီၤ. ဘျီဆါဒံးဝဲ. အဝဲအီၣ်မ့ၢ်ဝံၣ်ဘၣ်ဂၤဒ်ဆိက့, တၢ်ဝံၣ်မီၢ်ဒီး ဝဲကိးမီၢ်ဒဲး, ကဲကလိမ့ၢ်ကဲခီၣ်လီၤမ့ၢ် ကိးခါတၢ်ပတူၢ်ဝဲလၢ လၢသံၣ်လၢဃုာ်ဘၣ်န့ၣ်အီၣ်ဝဲ မတၤ ဆၢခါ ဆၢခါ ကဲလီၤ တဝဲဒီးအီၣ်ဝံၣ်မး, အီၣ်ဝံၣ်ဘၣ်ဒီးမ့ၢ်ဘၣ်, အီၣ်ဝံၣ်ဘၣ်တဲပျး ဝံၣ်ပှၢ်ဖဲ တဲဝဲဆူးစုမးနီၤ, ဆူးစု အဝံၣ်အဝံၣ်ဆူးစု, ပတဲဝဲဆူးစုလ့ၣ်ခီၣ်ခါန့ၣ် ခီမ့ၢ်ပတဲထီ, ပတဲထီတၢ်တၢ်လီၤ, တၢ်တဲဝဲတဲဝဲအိၣ်ဒီး မိၢ်ဒီးဖါ, တၢ်ကတိၤမိၢ်ဖါမး, တၢ်ဒ်သိးလၢ ဒဲကုၢ်ကျီဝဲကတၢၢ်န့ၣ်, ဒဲဆူးစုလ့ၣ်ခီၣ်, တၢ်မး, တဘူၣ်ဒီးဝဲ ပဒိၣ်တၢ်လံၤလၢခံဒိၣ် ဒိၣ်သ့ၣ်ညါမး, ပတဲပျးဝဲ မ့ၢ်တဂၤ, တဂၤမ့ၢ်ချုးန့ၣ်ဘၣ်, ထံဆါနီၤ တဂၤနီၤ, မ့ၢ်ငုနီၤ, ကလုၢ်မ့ၢ်သီၣ်လၢန့ၣ်, အိၣ်ဘှံး အိၣ်ဘှံး, ဟဲကီးလ့ၣ်တလီၤလံ ဝဲသံအီၣ်လ့ၣ်တလီၤလံ သံအီၣ်ဝဲ ဘုးတၢ်ယဲ, ဝဲ ခိၣ်လၢ အခိၣ်လၢအဝဲ ကသံၣ်လီၤ, အီၣ်ဝဲအ့ၣ်မ့ၢ်လီၤလီၤတၢ်အါသီ, အိၣ်လီၤဝဲသးအါသီန့ၣ်, မၤလၢပတလီၤ သးအါသီ တလီၤသးအါသီ, အဝဲခိၣ်လၢကသံၣ်လီၤ, မိၢ် မိၢ်ကျုာ်က့ၤလီၤ, ကသံၣ်ယဲနီၤ, မ့ၢ်တလိၣ်မိၢ်တဘၣ်, တလိၣ်မိၢ်တဘၣ်, ဟဲကနၤ မ့ၢ်အိၣ်ဒံး, မ့ၢ်ဒၣ်, မ့ၢ်အိၣ်ဒံးနီၤ. ကဲ ပကအီၣ်ဆိမဲာ်နီၤ ပုၢ်ဖိဝဲၢ်ဖိ, ထံၣ်ဒီးလိာ်သးခဲကိာ်ဒီး, ပှၤဝံၤတပှၢ်, ကဲ ပုၢ်ဖိဝဲၢ်ဖိ ပှၤအီၣ်မ့ၢ်ဝံၤလံနၤ ဝဲကးပျံၤဝဲ, ပှၤကၠီလ့တ့အီၣ်တၢ်နံၤညါ ပှၤပုၢ်ဖိဝဲၢ်ဖိ, ကဲဘၣ်ဒီးလိၣ်ပတအီၣ်ဘၣ်မ့ၤပူၤဃီဘၣ်ယံာ်လံနီၤ, လၢန့ၣ်, အကဲဝဲဒၣ် ဆီဒံၣ်တကပၤန့ၣ်နီၤ ပှၤဝံၣ်ဒုးဝံၣ်ကနၤလံ ပုၢ်ဖိဝဲၢ်ဖိ, လၢဒီးကါသၣ်စုဆံဃါတကပၤန့ၣ် တဃါန့ၣ် ပိာ်ဝဲန့ၣ် ပဝံၣ်လီၤမ့ၤလီၤထံနၤဝဲတၢ်လီၢ်န့ၣ်, တၢ်အဝဲဝံၣ်ဂၤမျိုးဂၤမျိုးမး, တၢ်မ့ၢ်တၢ်တနံၤညါယစဲးဒိၣ်ဝဲန့ၣ်ဒီးကါသၣ်လီၤန့ၣ်, တၢ်ယတအီၣ်ဘၣ်နီၤဝဲ ပုၢ်ဖိဝဲၢ်ဖိ မ့မ့ၢ်လၢ အစုဆံဃါယါအံၤနီၤ အီၣ်ဘၣ်တၢတၢကတၢၢ်န့ၣ် အဝဲခံဝီတဝီမးတၢ်လီၢ် ပအိၣ်မ့ၢ်လၢဝံၣ်ဒီး ယဆိကမိၣ်ဒီးတနီၤနီၤတအီၣ်ဘၣ်ဒံးဘၣ် အိၣ်က့, အဝဲ သုမ့ၢ်ဘၣ်သးအီၣ်ဒီး သုမၤအီၣ်ပၠးနီၤ ဒ်သိးကၠီလ့မၤအီၣ်ဂ့ၤသုန့ၣ် ဝံၣ်တပှၢ်ဝဲ, စံးဘျုးစံးဖှိၣ်ဘၣ်ပုၢ်ဖိဝဲၢ်ဖိကိးဂၤဒဲးနီၤ ပှၤကညီဖိကိးဂၤဒဲးလၢဟဲဝဲလီၤကွၢ်တၢ်, ဒီးဟ့ၣ်ဂံၢ်ဟ့ၣ်ဘါဝဲလၢ like မ့ၢ်ဂ့ၤ တ like ဘၣ်မ့ၢ်ဂ့ၤနီၤ ဟဲဝဲလီၤကွၢ်သီမ့ၢ်ဒီး subscribe ကဲယဲနီၤ, သုမ့ၢ် subscribe ဘၣ်ဒီး ပတ့ၢ်အီၣ်တၢ်ဂီၤမူခါဆူညါ ခါဆူညါဒီး သုကထံၣ်ဘၣ်အါထီၣ်မးအါထီၣ်ကွ့ၢ်ကွ့ၢ်မး, စံးဘျုးစံးဖှိၣ်ဘၣ်သုကိးဂၤဒဲးလီၤ. ကဲ, ဒ်သိးလၢ တၢ်အီၣ်လၢတအီၣ်တဘျီဘၣ်ဒ်သိးလၢ ကၠီလ့သိးလၢ အဝဲ ဒီးကါသၣ်စုဆံၣ်နီၤ, ဒီးကါသၣ်စုဆံၣ်ဒီး တၢ်စုဆံၣ်ဒီးတၢ် နီၢ်သ့မ့ၢ်လီၤမး, နဒုးအီၣ်ဒီးတၢ်ထီၣ်မုၢ်တိမုၢ်သၣ်ညါအုၣ်ထံမ့ၢ်ဂ့ၤ, တိအီၣ်ဒီး တၢ်ဖံးတၢ်ညၣ် ဝဲညၣ်ဒံးညၣ်ဒၢဝဲမးနီၤ အီၣ်ဘၣ်အါလံမး, ဆိကမိၣ်ဆိကမိၣ်န့ၣ် အီၣ်ဒီးကဲနပာ်ဒ်ယံာ်ဒ်ဆံၣ်ထီၣ် နအီၣ်ဒ်ယံာ်မ့ၢ်ဒ်ဃံးထီၣ်, ကၠီလ့ဆိကမိၣ်လီၤ, မၤလၢအတီတမျိုးမး, တီတခါ တၢ်အီၣ်တမျိုးတၢ်တဲအီၤမ့ၢ်သ့မးနီၤ, နအီၣ်န့ၢ်တဂၤမျိုးကီးဘၣ်, လ့ဆိကမိၣ်ခဲကဲဒီး ကၠီလ့စံၣ်အီၤထံကျါ, စံၣ်အီၤထံကျါတဖျါလီၤန့ၣ် ယဆိကမိၣ်ဒီးလၢအဆံၣ်လၢန့ၣ် အဆံၣ်လၢဟီဒီး ဘၣ်စံၣ်လီၤလၢဘျါစဲးအိၣ်လၢထံကျါ, စံၣ်လီၤဘံးထံခဲကဲလီၤန့ၣ်, ပှၤ တဖျါဝဲဒီးနထုးလီၤဝံၤလီၤ ဘံးထံလီၤဒီး မၤတၢ်မုာ်တၢ်နီၢ်စီ, မၤသၢဝါမၤသၢဝါ ဒီးမူအံၤကမူၣ်, ဒီးသိတကဲး, ဒီး အံသၣ်မိၤဆိ, အံသၣ်မိၤဆိ အံသၣ်ဆိကမိၣ်မး ဃးဝဲတဘျုးဝဲ, ပှၤတဲလၢက့ၤ, ဝံၣ်ကိးမီၣ်, ဝံၣ်ဝံၣ်န့ၣ် ကၠီလ့ မုၢ်ကီၢ်ပူၤအိၣ်တကဲးလီၤမး, ကၠီလ့ထုးမဲန့ၣ်, ကၠီလ့သုးအီၣ်မးငၢၢ်ငၢၢ်ပူၤန့ၣ်မး စုမ့ၣ်ဟူးစဲးဖိဒီး ဝံၣ်လၢ ပတဲဝဲဒၣ် ဝံၣ်လၢနၤ အ့ၣ်တုာ်ဝဲစုနၢန့ၣ် တစဲးဖိမ့ၢ်မး မူတကိးလၢခံတဲအီၣ်ပၠးလၢ အီၣ်န့ၣ် ကြၢးအီၣ်ကြၢးအီၣ်ဆိကမိၣ်ယမၤကီး အ့ၣ်တုာ်ဝဲစုနၢဒီး အီၣ်သ့ၣ်ထီၣ်ဝံၤ အ့ၣ်ငၢၢ်ငၢၢ်န့ၣ်စုနၢလံ အ့ၣ်ဒ်အ့ၣ်ထီဒ်န့ၣ်စုနၢလံ အတၢ်န့ၣ် ကမၣ်လံ, မၣ်လံ, ကဲ ပစံးဘျုးစံးဖှိၣ်ပတမူဝဲနီၤ, လၢအဘူးလၢအကံ ကီၢ်ပူၤကီၢ်ချၢမ့ၢ်နီၤ လၢကညီကီၢ်မ့ၢ်နီၤ ဒ်သိးတလီၢ်လၢအါပှၤကညီ ဒ်သိးကီၢ်မ့ၢ်ဘၣ်လၢာ်ဘၣ်တလီၢ်အါမး ဒ်သိးတဝံၤအထံၣ်ဘၣ်ပှၤ, အထံၣ်ဘၣ်ပှၤဒီး ပသူၣ်မုာ်သးမုာ်ဟ့ၣ်ဂံၢ်ဟ့ၣ်ဘါပှၤက့ၤ, ဒိတၢ်ဂီၤမူယါဒီး ဒီပုၢ်ဒီဝဲၢ်မ့ၢ်တအိၣ်ဘၣ်န့ၣ် တၢ်ဖံးတၢ်မၤဒီးတကဲထီၣ်အါသူညါဒီး လဲၤသ့ယဘၣ် ဒ်သိးဟ့ၣ်ဂံၢ်ဟ့ၣ်ဘါပှၤဒီး တၢ်ဖံးတၢ်မၤဒီး အါခါသူညါ ဒ်သိးလၢ အခီမ့ၢ်လီၤလၢ ကၠီဒုၣ်ဒုၣ်မ့ၢ်ကၠီသ့ၣ်ညါမ့ၢ်ဂ့ၤနီၤ ဒ်သိးလၢပတၢ်အီၣ်တၢ်အီလၢ ဘၣ်အီၣ်မနုၤလဲၣ် ပတဲအီၣ်မနုၤလဲၣ် ဒီး comment လီၤန့ၣ်မး ဒ်သိးလၢပတဲအီၣ်တၢ်အီၣ်ဒီး ဒ်သိးပတဲဘၣ်ညီ ပတၢ်ဆိကမိၣ်ညီမး, ဒ်သိးလၢတခီဘျီဒီး ပစးကၠီဒုၣ်ဒုၣ်တဲအီၣ်မနုၤလဲၣ် ဆိကမိၣ်နဘၣ်ယဘၣ်, ဒီးဒီပုၢ်ဒီဝဲၢ်ဒီး ဆိကမိၣ်စၢၤသ့မးနီၤ တဲအီၣ်မနုၤတဲအီၣ်မတၤ ဒ်သိးပမၤလၢချ့ဘိမး, ဒ်သိးလၢပစံးဘၣ်, အိၣ်လၢဘူးလီၢ်ယံၤ ဒီးပတဲမးမးလီၤ, ဒီပုၢ်ဒီဝဲၢ်မ့ၢ်ဘၣ်န့ၣ် ဒ်သိးပတၢ်ဖံးတၢ်မၤဒီးတလဲၤတက့ၢ်ဘၣ်မး, ဒ်သိးလၢ လဲၤထီၣ်လဲၤထီယဲဘၣ် ဒ်သိးဟ့ၣ်ဂံၢ်ဟ့ၣ်ဘါဘၣ်ဒ်သိးလၢ ဒီးဆၢဆၢအီၣ်ပခံဒီး ဒ်သိးပတၢ်ဖံးတၢ်မၤသူၣ်ဖှံသးဖှံသူၣ်ဖှံသးယဲ ဆဲးထဲအီၤညီဆ့ၣ်နီၤညီ လဲၤအီၤညီက့ၤအီၤညီ, ဒ်သိးတဘ့ၣ်မ့ၢ်အီၣ်ဝံၣ်ယဲ, ကိးဒံကိးဂၤလီၤ, တၢ်ဘျုးဒိၣ်, တၢ်ဘျုးဖးဒိၣ်နီၤ, မ့ၢ်, ဒီးအဝဲမ့ၢ်န့ၣ် ပုၢ်ဖိဝဲၢ်ဖိမ့ၢ်န့ၣ် အဝဲကတဲပၠးသုတၢ်တမံၤနီၤ ခဲအံၤ ကၠီလ့ဖိန့ၣ် ယမၤထီၣ်ယ channel လံနီၤ, ယကပာ်လီၤဟ့ၣ်သုဖံ, အဝဲ ဒ်သိး သုဒ်သိးမ့ၢ်ဘၣ်သးထံၣ်တၢ်လီၤနံၤကဒံကဒါနီၤ အဝဲလၢ ဒ်သိးကၠီလ့ဖိတၢ်ဒီးကမၤလီၤဆီကဲး, ပကမၤဟ့ၣ်အီၤလၢအဝဲဆ့ၣ်နီၤတဲနံၤကီၢ်ကးတၢ်မ့ၢ်ဂ့ၤ, ဝဲတဲတၢ်လဲၤခီဖျိလၢလီၤနံၤမ့ၢ်ဂ့ၤ ကဲတဲဘၣ်ဃးတၢ်လၢခံလၢပျၢၤလၢလီၤနံၤလီၤနံၤမး, အဝဲပကပာ်လီၤကၠီလ့ဖိ channel ဖံနီၤ, သုမ့ၢ်အဲၣ်ဒိး အဝဲဟ့ၣ်ဂံၢ်ဟ့ၣ်ဘါဒီးလဲၤ အဝဲ subscribe ကၢနီၤ, အဝဲဒ်သိးလၢကၠီလ့ဖိဒၣ်ကပှဲၤထီၣ်ဒၣ်အဂၤ 1000 ကျဲကျဲနီၤ, ဝံၤလီၤဒီးယကပာ်လီၤဟ့ၣ်တၢ်ဂီၤမူတကါတကါတကါမးနီၤ, အဝဲ ဒ်လဲၣ် အဝဲယကပာ်လီၤဖဲအံၤဝံၤလီၤဒီး သုလဲၤဟ့ၣ်ဂံၢ်ဟ့ၣ်ဘါလိာ်သးနီၤ, ပကထံၣ်ဒီးလိာ်သးလၢခံတဝီဒီး ယွၤဆိၣ်ဂ့ၤကိးဂၤဒဲး, bye bye. Bye bye.